မိၢ်မိၢ်ယိယိဖိ နီၢ်မ့ၢ်နီၤ ဟါလၢအဂ့ၤ, မ့ၢ်ကကတၢၢ်ဘူးအီၤလံ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢသုကက့ၤကွၢ်ကဒါက့ၤနီၤ, ကက့ၤ reflect ကဒါက့ၤလၢတနံၣ်ညါအံၤန့ၣ် တၢ်လၢအဂ့ၤလၢကဲထီၣ်သးဒီးသုသ့ၣ်တဖၣ်န့ၣ်မ့ၢ်နီၤ. အရ့ဒိၣ်လၢကက့ၤဆိကမိၣ်ကဒါက့ၤဘျီန့ၣ် ကွဲးလီၤ တနံၣ်ညါအံၤန့ၣ် တၢ်လၢအဂ့ၤ လၢအကဲထီၣ်သးဒီးယၤသ့ၣ်တဖၣ်အိၣ်မနုၤလဲၣ် ကွဲးလီၤနီၤ. တၢ်တစဲးတမှဲၤလၢအကဲထီၣ်သးလၢအဂ့ၤသ့ၣ်တဖၣ် တၢ်လၢအမၤမုာ်နသးသ့ၣ်တဖၣ်န့ၣ်ကွဲးလီၤမ့ၢ်နီၤ. ဘၣ်မတၤလၢပအဲၣ်ဒိးသိၣ်လိပခိၣ်နူာ်လၢ ကထံၣ်တၢ်လၢအဂ့ၤ ကဆိကမိၣ်တၢ်လၢအဂ့ၤဒီးန့ၣ်ဧါနီၤ. ဒ်သိးယတဲန့ၣ် နခိၣ်နူာ်ပူၤန့ၣ် နမ့ၢ်ဖီၣ်လီၤတၢ်လၢအဂ့ၤသ့ၣ်တဖၣ်န့ၣ် နခိၣ်နူာ်ပူၤန့ၣ် နခိၣ်နူာ်န့ၣ် ကဃုန့ၢ်နၤ တၢ်ဂ့ၤဒူၣ်အံၤ အါန့ၢ်ဘၣ်ဒံးအလီၢ်ဒံးမ့ၢ်နီၤ. အဝဲန့ၣ်အကဲ psychology မ့ၢ်နီၤ. အဝဲန treat လီၤနကစၢ်ခိၣ်နူာ်သ့မ့ၢ်နီၤ. နကစးထီၣ်က့ၤတနံၣ်ဂီၢ်တနံၣ်ဂီၢ်ဖီတၢၣ်လၢအသီဂီၢ်န့ၣ် တနံၣ်ညါအံၤန့ၣ် နံၣ်လၢာ်န့ၣ်မ့ၢ်နီၤ နကဘၣ်ဒုးကတၢၢ်က့ၤလၢအဂ့ၤန့ၣ်ဧါနီၤ. ဒုးကတၢၢ်က့ၤလၢမုၢ်မုၢ်နီၢ်နီၢ်န့ၣ် အဃိန့ၣ် လၢနခါဆိကမိၣ်လၢတၢ်လၢအတဂ့ၤဘၣ်သ့ၣ်တဖၣ်အလီၢ်န့ၣ်မ့ၢ်နီၤ, ဆိကမိၣ်ထီၣ်ကဒါက့ၤတၢ်လၢအဂ့ၤလၢမၤသးဒီးနၤလၢတနံၣ်ညါအတီၢ်ပူၤန့ၣ် ကကဲဘျုးကဲဖှိၣ်လၢ ခၢၣ်တနံၣ် နကစဲးခါထီၣ်နခီၣ်လၢအဂ့ၤ, တဘၣ်သးပ့ၤနီၣ်ကွၢ်ထွဲလီၤနတၢ်အိၣ်ဆူၣ်ချ့တဂ့ၤနီၤ, လၢ physically လၢ mentally န့ၣ်န့ၣ်ဧါနီၤ. ပဘၣ်မၤတၢ်ဒီတနံၣ်ညါ ဘၣ်သ့ၣ်သ့ၣ်ပကလိၣ်ဘၣ်တၢ်အိၣ်ဘှံးအိၣ်သါအဃိန့ၣ် မ့ၢ်သ့န့ၣ် မၤကဘှီလီၤတၢ်အိၣ်မူတစဲး, မ့ၢ်သ့န့ၣ် မၤကဘှီလီၤတၢ်အိၣ်မူတစဲး, နမ့ၢ်ဟံး holiday ခါန့ၣ် ဟံး holiday လၢ နတလိၣ်ကရီကဒးဘၣ်န့ၣ်ဧါနီၤ. ယၤနာ်က့ ယခိးကွၢ်လၢ်ယ ယတၢ်မၤကပျၢ်လီၤတနွံခံနွံအတီၢ်ပူၤန့ၣ်ဧါနီၤ, ယအိၣ်ခိးကွၢ်လၢ်လၢယက slow down, ယကသူတၢ်ဆၢကတီၢ်ဒီးဟံၣ်ဖိဃီဖိ, ယအိၣ်ခိးကွၢ်လၢ်လၢ ယကနီၣ်သးကဘှၢကဘှၢ, ဂီၤခီန့ၣ် ယကဂဲၤဆၢထၢၣ်အီ coffee ကွၢ်လီၤတၢ်လၢထံကျိကပၤ, ယအိၣ်ခိးကွၢ်လၢ်တၢ်ခါန့ၣ်မ့ၢ်နီၤ. ဘၣ်မနုၤလဲၣ်န့ၣ် တနံၣ်နံၣ်န့ၣ် မုၢ်ဝါထီၣ်န့ၣ်န့ၣ် တၢ်တနံၣ်ညါတီၢ်ပူၤန့ၣ် မုၢ်ဝါထီၣ်န့ၣ် နီၣ်သးန့ၣ် ဘၣ်ကွၢ်လီၤ လဲၤဆှၢဖိလၢကၠိမ့ၢ်ဝံၤဘျီန့ၣ် ဘၣ်ကွၢ်လီၤ computer လီၤန့ၣ်ဧါနီၤ. ဘျီ ကဆ့ၣ်နီၤအီ coffee ကဘှၢကဘှၢယဲန့ၣ်မးန့ၣ် တၢ်ဆၢကတီၢ်တအိၣ်အါအါဘၣ်အဃိန့ၣ် လၢတၢ်အိၣ်ဘှံးအိၣ်သါအဂီၢ်မ့ၢ်နီၤ, ဆိကမိၣ်လီၤတၢ်လၢနမၤမုာ်ဘျီန့ၣ် ကဲဘျုးလၢ နနီၢ်ခိန့ၢ်ဘၣ်တၢ်အိၣ်ဘှံးအိၣ်သါန့ၣ် ကဲမတၤဒ်လဲၣ် တဂၤဒီးတဂၤတဒ်သိးဘၣ်န့ၣ်ဧါနီၤ. ယၤန့ၣ် တၢ်မံဘျဲဘျဲ ဘျီန့ၣ် ဘၣ်သ့ၣ်သ့ၣ်ဂဲၤဆၢထၢၣ်မၤနီၢ်ခိတၢ်ဟူးတၢ်ဂဲၤတစဲးတမှဲၤ, ဂဲၤဆၢထၢၣ်ဂီၤခီအီ coffee ဆ့ၣ်နီၤအီ coffee ကဘှၢကဘှီဘျီန့ၣ် ဆိကမိၣ်တၢ် ယမၤတၢ်ဒ်န့ၣ်မုာ်မ့ၢ်နီၤ, တၢ်ဒ်အံၤမုာ်အဃိန့ၣ် ယအိၣ်ခိးကွၢ်လၢ်လၢယကမၤဘၣ်တၢ်သ့ၣ်တဖၣ်အံၤလၢ ယတၢ်အိၣ်ဘှံးအိၣ်သါန့ၣ်ဧါနီၤ. Holiday နာ်က့သ့ၣ် တဘၣ်သးပ့ၤနီၣ်ကွၢ်ထွဲလီၤတၢ်အိၣ်ဆူၣ်ချ့တဂ့ၤ, ဘၣ်မနုၤလဲၣ် ပနီၢ်ခိန့ၣ် အကဲဝဲဒၣ် တၢ်ဟ့ၣ်ဖးဒိၣ်တမံၤလီၤ. မ့ၢ်သ့မ့ၢ်ဘၣ်န့ၣ် လၢနတၢ်ပညိၣ်ဖီတၢၣ်အကျါန့ၣ် ဖၢလီၤဃိး လၢနနီၢ်ခိအဂီၢ် နီၢ်ခိဂ့ၤ လၢသူၣ်လၢသးမ့ၢ်ဂ့ၤမ့ၢ်နီၤ, တၢ်အိၣ်ဆူၣ်ချ့န့ၣ် ကစဲးအိၣ်ဂ့ၤဂ့ၤအဂီၢ်ဒီး နကဘၣ်မၤဒ်လဲၣ်, တၢ်လၢနမၤသ့အိၣ်မနုၤလဲၣ်န့ၣ်ဧါနီၤ. တဂၤဒီးတဂၤန့ၣ် မၤသ့တၢ်အမျိုးမျိုး မ့ၢ်ယၤန့ၣ် တၢ်အိၣ်ဘှံးအိၣ်သါ, တၢ်မံဘျဲဘျဲ, တၢ်မၤ exercise တၢ်သ့ၣ်တဖၣ်န့ၣ် အဒုး relax ယၤမ့ၢ်နီၤ. အဃိန့ၣ် လၢနၤမ့ၢ် တၢ်လၢနစဲးမၤကသ့ ကအိၣ်မတၤဒ်လဲၣ်, လၢနဖီတၢၣ်အကျါန့ၣ် တဘၣ်သးပ့ၤနီၣ်နတၢ်အိၣ်ဆူၣ်ချ့တဂ့ၤနီၤ. လၢသူၣ်မ့ၢ်ဂ့ၤ, လၢသူၣ်သးမ့ၢ်ဂ့ၤ, လၢနီၢ်ခိမ့ၢ်ဂ့ၤန့ၣ် နတၢ်ပညိၣ်အကျါန့ၣ် နကစဲးပာ်လီၤနဖီတၢၣ်တၢ်ပညိၣ်အကျါန့ၣ် အဝဲဒၣ် ဆိကမိၣ်ဃုာ်ဒီးနနီၢ်ခိတၢ်အိၣ်ဆူၣ်အိၣ်ချ့စ့ၢ်ကီးနီၤ. ပှဲၤလီၤနီၤ, bye bye.